နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တနံၤညါအံၤ တၢ်ကစီၣ်လၢယကတဲဂုာ်တံၤသကိးန့ၣ် ဘၣ်ဃးလိာ်သးဒီးပှၤအံၣ်ရၣ်လၢအအိၣ်ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ် အသုဝဲပာ်ဖျါထီၣ်အသးဃုာ်ဒီး ပှၤအံၣ်ရၣ်အတၢ်ဟူးတၢ်ဂဲၤလၢဆၢကတီၢ်နၣ်ရံၣ်ခါအံၤစ့ၢ်ကီးန့ၣ်လီၤ. တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ PPTV အတၢ်ကစီၣ် အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ หลายประเทศชุมนุมหนุนประท้วงอิหร่าน หลังผู้เสียชีวิตทะลุ 500 คน အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်ကီၢ်တဘျုးဘ့ၣ်ညါ အသုဝဲပာ်ဖှိၣ်ထီၣ်အသး ဆီၣ်ထွဲဝဲဒၣ်အံၣ်ရၣ် အတၢ်ပာ်ဖျါထီၣ်အသးလၢအံၣ်ရၣ်အကီၢ်ပူၤ ဒီးခဲခါအံၤ တဲဝဲဒၣ်လၢအံၣ်ရၣ်အကီၢ်ပူၤန့ၣ်ဒီး ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် ဘၣ်တၢ်မၤသံအီၤအါန့ၢ်ဒံး အဂၤ 500 လံ တဲဝဲ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤတခါလၢလီၤပာ်သူၣ်ပာ်သးက့နၤ ဒီပုၢ်ဒီဝဲၢ်သ့ၣ်, တၢ်လၢပှၤသံအဂၤ 500 အံၤဒုးတမ့ၢ်တၢ်လိာ်ကွဲလၢၤဘၣ်နီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 12 တၢ 2026 ဖဲဂီၤခီ 8 နၣ်ရံၣ် 5 ပနံးဖဲအပူၤကွံာ်အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 11 သီဖဲမဟါတနံၤ ပှၤအံၣ်ရၣ်လၢအအိၣ်ဝဲဒၣ်လၢကီၢ်တဘျုးဘ့ၣ်ညါ အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်အသး ဆီၣ်ထွဲဝဲဒၣ် အံၣ်ရၣ်အတၢ်ဂဲၤဆၢထၢၣ်ကိးသတြီဝဲဒၣ် လၢအထံလီၢ်ကီၢ်ပူၤစ့ၢ်ကီးန့ၣ်လီၤ. တဲဝဲဒၣ်ကီၢ်ဒ်အမ့ၢ်ဝဲကီၢ် အဲကလံးနီၤ ပကိးဝဲဒၣ်လၢ UK အကီၢ်လၢ London သနာ်က့ဖဲမဟါတနံၤန့ၣ်ဒီး ပှၤအံၣ်ရၣ်လၢအအိၣ်ဝဲဒၣ်လၢ London သ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်လိာ်အသးနီၤ ဝံၤဘျီန့ၣ်ဒီးလဲၤဝဲဒၣ်လၢ အံၣ်ရၣ်အမီၤသီအမဲာ်ညါလၢအအိၣ်ဝဲဒၣ်လၢ London ဖဲန့ၣ်န့ၣ်ဒီး တဲဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် အိၣ်တဘျုးဂၤညါက့ၤ အသုဝဲလဲၤထီၣ်ဝဲဒၣ်လၢ ပှၤဆီလီၤဝဲဒၣ်အံၣ်ရၣ်အနီၣ်တယၢ်အလီၢ် လဲၤထီၣ်ဝဲဒၣ်ဖဲန့ၣ် ဝံၤဘျီန့ၣ်ဒီး လဲၤဒွဲၣ်အူကွံာ်ဝဲဒၣ်အံၣ်ရၣ်အနီၣ်တယၢ်န့ၣ်လီၤ. တၢ်လၢအံၣ်ရၣ်အနီၣ်တယၢ်ခဲခါအံၤန့ၣ် အဝဲမ့မ့ၢ်အနီၣ်တယၢ်လၢညါအပူၤကွံာ်လၢ Khamenei တဟံးဆူၣ်တၢ်စိတၢ်ကမီၤဒံးဘၣ်အခါန့ၣ် အနီၣ်တယၢ်န့ၣ် အိၣ်ဝဲဒၣ်ဒီးခ့ယုၢ် ဒီးမုၢ်အတၢ်ကပီၤ အဝဲန့ၣ် မ့ၢ်ဝဲဒၣ်အနီၣ်တယၢ် လၢတချုးတၢ်ဆီတလဲကဲထီၣ်အသးဘၣ်. ဘၣ်ဆၣ်သနာ်က့ဒီး တုၤမ့ၢ်လၢ Khamenei ကဲထီၣ်က့ၤကီၢ်ခိၣ်ဘျီန့ၣ်ဒီး အဝဲလဲက့ၤဝဲဒၣ်အနီၣ်တယၢ်အခၢၣ်သးန့ၣ်လၢအဂၤတမျိုး အဃိသတးဒီးန့ၣ်ဒီး ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် ကွၢ်ဝဲဒၣ်နီၣ်တယၢ်လၢ Khamenei အဆီတလဲက့ၤဝဲဒၣ်န့ၣ်တမုာ်ဘၣ်. အဃိလဲၤဝၣ်ထီၣ်ဒွဲၣ်အူကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢခီဖျိလၢ ပှၤလၢအဟူးဂဲၤဒ်အံၤသ့ၣ်တဖၣ်န့ၣ်ဒီး ကမၣ်ဝဲဒၣ် UK အတၢ်သိၣ်တၢ်သီ ပှၤဖီၣ်အသုဝဲသ့ၣ်တဖၣ်ချုးတဘျုးဂၤညါစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ပှၤလၢအပာ်ဖျါထီၣ်သးဖဲန့ၣ်န့ၣ်ဒီး တပတုာ်ဝဲဒၣ်ထဲလၢ အံၣ်ရၣ်အမီၤသီမဲာ်ညါဘၣ်. အဝဲလဲၤဝဲဒၣ်လၢ UK အကီၢ်ခိၣ်အဟံၣ်မဲာ်ညါစ့ၢ်ကီး တဲဝဲဒၣ်ကကန့ၣ်န့ၣ် လၢအအိၣ်တဘူးတယံၤလိာ်သးဒီးအဝဲအံၣ်ရၣ်အမီၤသီအရူလၢ UK အကီၢ်ပူၤဘၣ်. ဝံၤဘျီန့ၣ်ဒီး အသုဝဲကိးသတြီထီၣ်ဝဲ ဆီၣ်ထွဲဝဲဒၣ်ပှၤအံၣ်ရၣ်သ့ၣ်တဖၣ် အတၢ်ဟူးတၢ်ဂဲၤလၢအံၣ်ရၣ်အကီၢ်. ဝံၤဘျီန့ၣ်ဒီး ကၠီၤထီၣ်စ့ၢ်ကီးဝဲဒၣ်တၢ်ဂီၤလၢအအိၣ်ဝဲဒၣ်ဒီး Reza Pahlavi လၢအမ့ၢ်ဝဲဒၣ်အံၣ်ရၣ်စီၤပၤ အကတၢၢ်တဂၤ, တၢ်ဘၣ်မ့ၢ်ဝဲဒၣ်လၢအကတၢၢ်တဂၤ, တၢ်ဖဲ Khamenei ဟဲဝဲနုာ်ဘျီန့ၣ်ဒီး အဝဲနီၢ်စံၣ်ထီၣ်ကွံာ်ဝဲဒၣ်စီၤပၤ, အဃိသတးဒီးစီၤပၤန့ၣ် အစိၤကတၢၢ်ဝဲဒၣ် ဖဲ Khamenei နီၢ်စံၣ်ထီၣ်ကွံာ်အီၤတဂၤန့ၣ်လီၤ. အဝဲကၠီၤဝဲဒၣ်ဒီး စီၤပၤအဖိခွါအဂီၢ် အမံၤဝဲဒၣ်လၢ Reza Pahlavi အဂီၢ်န့ၣ်လီၤ. ဝံၤဘျီန့ၣ် လဲၤကွၢ်ကဒီးလၢအဝဲဒၣ် France အကီၢ် လၢပြင်သစ်အကီၢ် လၢန့ၣ်သနာ်က့ လၢ Paris န့ၣ်ဒီး ပှၤပာ်ဖျါထီၣ်သးန့ၣ် တဲဝဲ ကအိၣ်အဂၤ 2000 ညါက့ၤနၤ, အသုဝဲသ့ၣ်တဖၣ်န့ၣ်ဒီး ကၠီၤထီၣ်ဝဲဒၣ် အံၣ်ရၣ်အနီၣ်တယၢ်လၢအလီၢ်လံၤတမျိုးန့ၣ် တမျိုးဃီလၢယတဲဂုာ်တံၤသကိးလၢ အခၢၣ်သးန့ၣ်အိၣ်ဝဲဒၣ်ဒီးခ့ယုၢ် ဝံၤဘျီန့ၣ်ဒီး လၢခ့ယုၢ်အချၢန့ၣ်အိၣ်ဒီးမုၢ်အတၢ်ကပီၤ ဝဲကၠီၤထီၣ်ဝဲဒၣ်နီၣ်တယၢ် လၢနီၣ်တယၢ်အလီၢ်လံၤတခါန့ၣ် ပာ်ဖျါထီၣ်ဝဲဒၣ် အတၢ်သးတဖျၢၣ်ဃီ မ့ၢ်ဝဲဒၣ်နီၣ်တယၢ်လၢတချုးဝဲဒၣ်လၢ 1779 အစိၤဒံးဘၣ်ခါန့ၣ် ဝံၤဘျီန့ၣ်ဒီး အဝဲကိးသတြီထီၣ်ဝဲ တဲဝဲဒၣ်လၢ ไม่เอาสาธารณรัฐอิสลามก่อการร้าย ပတလိၣ်ဘၣ်အဝဲဒၣ် တၢ်ပၢပှၤလၢအံၣ်စလါ အတၢ်အၢတၢ်သီ အတၢ်အၢတၢ်သီလၢၤဘၣ် တဲဝဲဒၣ်ကန့ၣ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်အသုဝဲသ့ၣ်တဖၣ်န့ၣ် ဟးဝဲဒၣ်လၢအခီၣ် လဲၤဝဲဒၣ်လၢအဝဲ Eiffel အမဲာ်ညါ တၢ်လီၢ်တီၤန့ၣ် ကိးဝဲဒၣ်လၢ Trocadero အလီၢ်န့ၣ်လီၤ. ဝံၤဘျီန့ၣ်ဒီး ပှၤသ့ၣ်တဖၣ်န့ၣ် အသုဝဲကိးသတြီဝဲ တဲဝဲဒၣ် ปลดปล่อยอิหร่าน ပျၢ်သဘျ့ကွံာ်ဝဲဒၣ် Iran ဒီးအဝဲဒွဲၣ်စ့ၢ်ကီးဝဲဒၣ် Ayatollah Ali Khamenei အဂီၢ် ဖဲအသုဝဲကိးသတြီထီၣ်အသးအဆၢကတီၢ်ခါစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢ France လၢ ပြင်သစ် အကီၢ်, ဝံၤဘျီန့ၣ်ဒီး လဲၤဒီးကီၢ်ဆူၣ်အဂၤတဘ့ၣ်လၢအဝဲ Istanbul လၢတူရကံအကီၢ်သနာ်က့ တဲဝဲပှၤလၢအဆီၣ်ထွဲ Iran သ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်အသးစ့ၢ်ကီး ဒီးမ့မ့ၢ်လၢတူရကံအကီၢ်န့ၣ်ဒုး ဘၣ်ဝဲဒၣ်လၢမူခိၣ်စူၤလီၤကယီကယီကဒီး တဲဝဲဘၣ်ဆၣ်သနာ်က့ဒီး ပှၤသ့ၣ်တဖၣ်န့ၣ် တဟ့ၣ်အဃၣ်ဘၣ် မူခိၣ်စူၤသနာ်က့န့ၣ်ဒီး အသုဝဲပာ်ဖှိၣ်ထီၣ်အသး ကဲဝဲဒၣ်လၢမူခိၣ်စူၤကျါန့ၣ်လီၤ. အဝဲတူရကံအပၢၤကီၢ်န့ၣ်ဒီး ဘၣ်စၢဃာ်ဝဲဒၣ် Iran အမီၤသီလၢအအိၣ်ဝဲဒၣ်လၢ Istanbul ဘၣ်ယိၣ်ဝဲဒၣ်လၢပှၤကလဲၤနုာ်လီၤဘၣ်ဖုးလၢမီၤသီအကိပူၤ, စၢဃာ်ဝဲဒၣ်ဒ်သိးဒီးပှၤသုတလဲၤနုာ်လီၤမၤတၢထီၣ်တၢလီၤတၢ်လၢတၢ်ပူၤတဂ့ၤအဂီၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤ Iran သ့ၣ်တဖၣ်အတၢ်ဟူးထီၣ်ပာ်ဖျါထီၣ်အသးန့ၣ်ဒီး အခီၣ်ထံးခီၣ်ဘိန့ၣ် မ့ၢ်ဒၣ်အသုဝဲသးတမုာ်ဘၣ်လၢတၢ်ပှ့ၤတၢ်ကလံၤသ့ၣ်တဖၣ်န့ၣ် အပှ့ၤဒိၣ်ထီၣ်, ဒီးအပှ့ၤဒိၣ်ထီၣ်တၢ်ဃီတၢ်န့ၣ်က့ အလုၢ်အပှ့ၤတအိၣ်လၢၤဒီး ဒ်သိးယတဲဂုာ်တံၤသကိးန့ၣ် အတၢ်န့ၣ်ဒၣ် 1 ဒီလၣ်န့ၣ် န့ၢ်တကကွဲၢ်ဘျဲၣ်ညါလၢအသူဝဲက့လံဒီး အဃိန့ၣ်တၢ် နက့အလုၢ်အပှ့ၤတအိၣ်လၢၤဘၣ်. လၢညါန့ၣ်ဒုး နပှ့ၤတၢ်ကန့ၢ်မး ဘၣ်ဆၣ်သနာ်က့ဒီးလၢခံန့ၣ်ဒီး နက့အပှ့ၤလီၤလီၤလီၤကဲန့ၣ်ဘျီ ဟ့ၣ်တၢ်ဒိလၢညါ 1 ကံလိ, ဟုသး 1 ကံလိ နမ့ၢ်ပှ့ၤတပီၢ်ခါခါအံၤ ဟုသး 1 ကံလိ နပှ့ၤတပီၢ်တန့ၢ်လၢၤဘၣ် နက့အပှ့ၤလီၤ နဘၣ်ပှ့ၤက့ၤတမၢ ဟ့ၣ်တၢ်ဒိကန့ၣ်န့ၣ် အဃိန့ၣ်ဒီး ကဲထီၣ်ဝဲဒၣ်တၢ်ကိၢ်တၢ်ဂီၤဒိၣ်ဒိၣ်မုၢ်မုၢ် လၢပှၤထံဖိကီၢ်ဖိဖဲဖဲန့ၣ်သ့ၣ်တဖၣ်န့ၣ်အဂီၢ်, အသုဝဲပာ်ဖျါထီၣ်သးန့ၣ် ကယံာ်ဝဲဒၣ် 2 နွံလံ တဲဝဲ. အဃိသတးန့ၣ်ဒီး အသုဝဲအတၢ်ဟူးတၢ်ဂဲၤန့ၣ် တိခိၣ်စးထီၣ်အသးလၢတၢ်လုၢ်တၢ်ပှ့ၤ, တၢ်ပှ့ၤတၢ်ကလံၤသ့ၣ်တဖၣ်ပှ့ၤဒိၣ်တၢ်လီၤ. မၤဝ့ၤမၤဝီၤလၢခံအတၢ်န့ၣ် ပြးသးထီၣ်ဘျီ ပနီၢ်စံၣ်လီၤဒီး အဝဲ Ayatollah Ali Khamenei ခဲလၢာ်ဃ့ထီၣ်ဝဲဒၣ် လၢကဆီတလဲက့ၤဝဲဒၣ်တၢ်ပၢတၢ်ပြး လၢကက့ၤကဒါက့ၤဝဲဒၣ်လၢစီၤပၤပၢတၢ်အစိၤလၢညါခါန့ၣ်, စီၤပၤပၢတၢ်အစိၤလၢညါခါဒီး တၢ်သဘျ့မး တမၢဆူၣ်ပှၤပိာ်မုၣ်သ့ၣ်တဖၣ်န့ၣ် လၢကဘၣ်ဘိၣ်ခိၣ်ဘိၣ်နၢ်ဘၣ်. အဝဲန့ၣ်မ့ၢ်ဝဲဒၣ် အံၣ်စလါမ်ထံကီၢ်လၢဖးဖရံညါလၢအစိၤဖဲန့ၣ်ခါန့ၣ်, အဃိသတးဒီးပှၤလၢအိၣ်ဘၣ်အစိၤဖဲန့ၣ်ခါန့ၣ်ဒီး တၢ်ဘၣ်အီၤမုာ်မး, ဘၣ်ဆၣ်သနာ်က့ဒီး တုၤမ့ၢ်လၢအဝဲ Khamenei ဟဲဝဲနုာ်ဘျီဒ် မၢပှၤဘိၣ်လီၤက့ၤခိၣ်ဘျီ နမၤဘၣ်လၢ တၢ်သဘျ့လီၤမၢ်ဝဲလၢာ်န့ၣ်, အဃိန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် စးထီၣ်သးလၢတၢ်လုၢ်တၢ်ပှ့ၤ, ဘၣ်ဆၣ်သနာ်က့ဒီး လဲၤကတၢၢ်က့ၤဝဲဒၣ်လၢနီၢ်စံၣ်ဖးထီလီၤဝဲဒၣ်ဒီး Khamenei ခဲလၢာ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ขณะที่ทางการอิหร่านเรียกผู้ประท้วงว่าผู้ก่อการร้ายที่ได้รับการสนับสนุนจากสหรัฐและอิสราเอล လၢ Iran တကပၤဃီန့ၣ် အဝဲကိးဝဲဒၣ်ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ် မ့ၢ်ပှၤအၢပှၤသီ, တဲဝဲဒၣ်ပှၤသ့ၣ်တဖၣ်အံၤ ဘၣ်တၢ်ဆီၣ်ထွဲအီၤလၢအမဲရကၤဒီးအံၣ်စရ့လးန့ၣ်လီၤ. ဝံၤဘျီန့ၣ် အဝဲ human right activist အဝဲ news agency လၢအအိၣ်ဝဲဒၣ်လၢကီၢ်အမဲရကၤန့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ, တဲဝဲပှၤလၢအပာ်ဖျါထီၣ်သးလၢ Iran ကီၢ်သ့ၣ်တဖၣ်န့ၣ်ဒီး ခဲခါအံၤ Iran မၤသံကွံာ်အသုဝဲသ့ၣ်တဖၣ်ခဲလၢာ် 538 ဂၤလံ တဲဝဲ, ဒီးပှၤလၢဘၣ်တၢ်ဖီၣ်ချုးခဲခါအံၤန့ၣ်ဒီး 10600 ဂၤလံ လၢတၢ်ဆၢကတီၢ် 2 နွံအတီၢ်ပူၤအံၤန့ၣ်, ဝံၤဘျီန့ၣ်ဒီး အဝဲဒၣ် မ့မ့ၢ်လၢ Iran โฆษกรัฐสภาอิหร่าน Iran အဘျီၣ်အပှၤကတိၤတၢ်ပၢန့ၣ်ဒီး အဝဲဟဲထီၣ်ဟ့ၣ်ပလီၢ်ဝဲဒၣ်လၢကမၤကၣ်ကဒါက့ၤအံၣ်စရ့လး, ကမၤကၣ်စ့ၢ်ကီးဝဲဒၣ်အမဲရကၤ လၢအသုဝဲသ့ၣ်တဖၣ် ပကတဲတ့ၢ်မး ကီၢ်ခံဘ့ၣ်န့ၣ်မ့ၢ်စးထီၣ်မၤဆိအီၤမး, အသုဝဲသ့ၣ်တဖၣ်သနာ်က့ကမၤကၣ်ကဒါက့ၤဝဲဆူၣ်ဆူၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်လၢ Iran အတၢ်ဟ့ၣ်ပလီၢ်တဘျီညါအံၤန့ၣ်ဒီး လၢကခးဝဲဒၣ်အံၣ်စရ့လးဒီးအမဲရကၤန့ၣ် ဟဲသးခီဖျိလၢတဲဝဲဒၣ်အမဲရကၤကီၢ်ခိၣ် Donald Trump န့ၣ် အဝဲပာ်ဖျါထီၣ်ဝဲဒၣ်အတၢ်ပာ်သးလၢကနုာ်လီၤဂီၤစုဂီၤခီၣ် လၢပှၤအံရၣ်အတၢ်ပာ်ဖျါထီၣ်သးလၢတၢ်တဘျီညါအံၤန့ၣ် အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်ဝဲဒၣ်တၢ်သးတမုာ်ဘၣ်လၢအံရၣ်အပဒိၣ်အဂီၢ်, ခီဖျိလၢအမဲရကၤအတၢ်ဆီၣ်တခူထီၣ်ခူသူၣ်လၢတၢ်လီၢ်ခံအဃိန့ၣ်ဒီး တဲဝဲဒၣ်တၢ်ပာ်ဖျါထီၣ်သးတဘျီညါအံၤန့ၣ် ပြးသးဝဲဒၣ်အသးလၢအံရၣ်အကီၢ်ဒီတဘ့ၣ်န့ၣ်လီၤ. အဃိန့ၣ်ဒီး မ့မ့ၢ်လၢအမဲရကၤကီၢ်ခိၣ်အဝဲ Donald Trump post လီၤဝဲဒၣ်လၢ Truth Social အပူၤန့ၣ် ကွဲးလီၤဝဲဒၣ်လၢယိၤကျိာ် တဲဝဲ ชาวอิหร่านกำลังแสวงหาอิสรภาพ และอาจจะมากกว่าครั้งไหนๆที่เคยมีมา ซึ่งสหรัฐพร้อมที่จะช่วยเหลือ အဝဲတဲဝဲခဲခါအံၤန့ၣ် ပှၤအံရၣ်န့ၣ်ဒီး လိၣ်ဘၣ်ဝဲဒၣ်တၢ်သဘျ့ဒိၣ်န့ၢ်ဒံးလၢအပူၤကွံာ်ကိးဘျီဒဲးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်အမဲရကၤ ready ဃာ်သးလၢကမၤစၢၤအသုဝဲသ့ၣ်တဖၣ်န့ၣ်လီၤ. မ့မ့ၢ်လၢအံၣ်စရ့လးကီၢ်ခိၣ် Benjamin Netanyahu န့ၣ်ဒီး အဝဲဟဲထီၣ်ပာ်ဖျါစ့ၢ်ကီးဝဲဒၣ် အတၢ်ထံၣ်တဲဝဲဒၣ်လၢအံၣ်စရ့လး ပကတဲကလဲၣ်ဃီလဲၣ် สนับสนุน မ့ၢ်နီၤ ဆီၣ်ထွဲပှၤအံရၣ်လၢအသုဝဲသ့ၣ်တဖၣ် အတၢ်ပာ်ဖျါထီၣ်သးလၢတၢ်တဘျီညါအံၤ ဝံၤဘျီန့ၣ်ဒီး အဝဲ ပဲာ်အၢပဲာ်သီစ့ၢ်ကီးဝဲဒၣ်အံရၣ်အပဒိၣ်န့ၣ် လၢမၤသံဝဲဒၣ် အပှၤထံဖိကီၢ်ဖိလၢအတၢ်ကမၣ်တအိၣ်ဘၣ်သ့ၣ်တဖၣ်စ့ၢ်ကီး အဃိသတးဒီးန့ၣ် တဲဝဲဒၣ် พร้อมหวังว่าอิหร่านจะเป็นอิสระในการกดขี่ในเร็ววัน အဝဲန့ၣ် Netanyahu တဲဝဲဒၣ်လၢသးနာ်သပှၢ်ပှၢ်လၢအံရၣ် ကထူၣ်ဖျဲးထီၣ်ကွံာ်လၢ တၢ်မၤနၢၤအီၣ်ဃီၣ်လၢအဆိအချ့အံၤန့ၣ်လီၤ. အဝဲန့ၣ် Netanyahu အံၣ်စရ့လးအကီၢ်ခိၣ်အတၢ်ကတိၤဝဲဒၣ်ဆူအံရၣ်အကီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢပှၤအံရၣ်ဖိသ့ၣ်တဖၣ် ပာ်ဖျါထီၣ်ဝဲဒၣ်အသး ဒ်သိးဒီးယတဲန့ၣ်လီၤ ပှၤသံ 500 ဘျဲၣ်လံ တမ့ၢ်တၢ်လိာ်ခိၣ်လိာ်ကွဲလၢၤဘၣ် မ့ၢ်တၢ်ဂ့ၢ်တၢ်ကျိၤတခါလၢ ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.